လဲၤဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, တနံၤညါန့ၣ် မၤသးကလံၤမုၢ်တွၤ တဲမး တဝံၣ်ဝဲယဟံၣ်န့ၣ်, ကလံၤမုၢ်လီၤန့ၣ် တဝံၣ်ဝဲယဟံၣ်န့ၣ် ဒီပုၢ်ဝဲၢ်နီၤ, ကတဲမး ဒီပုၢ်ဝဲၢ်ကန့ၣ် ယဆိကမိၣ်သးလၢဂိၤမီၣ်တကိး ဒီပုၢ်ဝဲၢ်ကညီဖိ ဟးနၢ်ကပၢၢ်မးနီၤ. တၢ်ကစီၣ်တခါအံၤန့ၣ် အဝဲဒၣ် ဘၣ်တၢ်ပာ်လီၤဝဲဒၣ် လၢတၢ်ကစီၣ်သန့န့ၣ် ပှၤကိးဂၤဒဲးန့ၣ် အထံၣ်ဝဲယဆိကမိၣ်နီၤ, ဒီး ပတဲဒ်လဲၣ်နီၤ မၢ်တံၤဆိ online ပာ်လီၤဝဲန့ၣ် တၢ်ကစီၣ်တခါအံၤ အဝဲဒၣ်ယထံၣ်ဘၣ်ဖုးလၢမဟါတပျၢ်လံ ဟူထီၣ်သါလီၤရၤဒိၣ်မး, သနာ်က့တၢ်တနံၤညါအံၤခီန့ၣ် ယအဲၣ်ဒိးဟဲကျိးထံဂုၤက့ၤဒီပုၢ်ဝဲၢ်လၢ အဝဲဒၣ် ကညီကျိာ်မး မ့တမ့ၢ်ထံလဲၣ်နီၤ, အပတီၢ်လၢတၢ်ကစီၣ်သန့လၢ မၢ်တံၤဆိ TV တဲဝဲဒီး ယဆိကမိၣ်သးလၢ အတတဲလံၣ်တဲလီတၢ်ယံၢ်ဘၣ်နီၤ, အမ့ၢ်တဲလံၣ်တၢ်ဒီး ဒ်သိးယတဲလံၣ်လီၤ. အဃိန့ၣ် ကွဲးလီၤဝဲဒၣ်ယဲ ဂ့ၢ်ဂီၢ်အူ တဲဝဲဒၣ်နီၤ, ပၢၤကီၢ်ခိၣ်လီၢ်လံၤတဂၤဃီလၢအမံၤလၢ ကၠိ အဲၣ်ကၠိနီၤ, စးလဝါကၠိနီၤ, ပၢၤကီၢ်ခိၣ်ကၠိန့ၣ် အဝဲဘၣ်တၢ်ဖီၣ်အီၤအိၣ်လၢဃိာ်ပူၤန့ၣ် အတၢ်ကမၣ်န့ၣ် မ့ၢ်ဝဲဒၣ်တၢ်ဖီၣ်ဝဲဒၣ်ပှၤသူကသံၣ်ကပၤဒီး ဖျီၣ်တ့ၢ်ဝဲဒၣ်ဒီး ဖျးစံးတဲတုၤလၢအသးတပၢၢ်ဘၣ်ဒီးသံဝဲဒၣ်နီၤ. ခါခါအံၤန့ၣ် တဲဝဲဒၣ် အစၢၢ်သံလီၤအကိာ်ဘိလၢ ထီပူၤလၢဃိာ်ပူၤလံ. နကနၣ်ပၠးဝဲတၢ်ကစီၣ်ခိၣ်တီန့ၣ် မ့မ့ၢ်လၢကၠီၣ်တဲၣ်တဲဝဲဒၣ် ထမဲၣ် ထမဲၣ် တၢ်ကီၢ်ကၠီၣ်တဲၣ်ဒီး အကဲထီၣ်သးသ့ခဲလၢာ်လီၤ ဂိၤမီၣ်တကိးနီၤ. နမ့ၢ်ဟဲကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး နကနၢ်ပၢၢ်အါထီၣ်ကီၢ်ကၠီၣ်တဲၣ်အတၢ်အိၣ်သး စိစၢၤအတၢ်အိၣ်သး, ခိၣ်နၢ်သ့ၣ်တဖၣ်အတၢ်အိၣ်သး, ပၢၤကီၢ်အတၢ်အိၣ်သး, ဒူသဝီအတၢ်အိၣ်သး, ယကတိၤပာ်ဖျါထီၣ်ခဲလၢာ်လီၤ. မ့ၢ်အဘၣ်တဘၣ်ဒုးတသ့ၣ်ညါဘၣ်မး တၢ်ပတဲမးလၢတၢ်ပဲာ်ထံနီၤဖးဒီး ပတဲသ့ခဲလၢာ်နီၤ. OK ဘၣ်ဃးလၢတၢ်ဂ့ၢ်တၢ်ကျိၤလၢ ကိးဝဲဒၣ်ဖုၣ်ကးကၠိၣ်နီၤ ပၢၤကီၢ်ခိၣ်တဂၤ လၢအမံၤနီၢ်ကီၢ်ကၢ်လၢ พลตำรวจเอก ฐิติสาร နီၤ อุทนพล အဝဲဒၣ်န့ၣ် ကဲဝဲဒၣ်ပၢၤကီၢ်ခိၣ်လၢနၢ်ခီစဝၤမး ပတတဲအါလၢၤဘၣ် ပကတဲလၢဖုၣ်နီၤ. အဝဲဒၣ်မ့ၢ်ဝဲဒၣ်ပၢၤကီၢ်ခိၣ်လၢ အစၢၤသွဲၣ်သီတဂၤနီၤ ဒီးမံၤဒိၣ်တဂၤစ့ၢ်ကီးနီၤ အဝဲဒၣ်န့ၣ် ဘၣ်တၢ်ဖီၣ်အီၤဘၣ်ဃးလၢ အဝဲဖီၣ်န့ၢ်ဝဲပှၤ မၤကၤကသံၣ်ကပၤမူးဘူးအီၤသ့ၣ်တဖၣ်န့ၣ်ဒီး သံဒီးသံကွၢ်ဝဲဒၣ်ဒီး ဖျီၣ်တ့ၢ်ဝဲအခိၣ်ဒီး ဖျးစံးတဲလၢအသူတဖၣ်န့ၣ်ဒီး တၢ်ကသါတသ့ဘၣ်ဒီး တုၤလၢအသံတစု အဝဲဒၣ်န့ၣ် ဘၣ်တၢ်ဖီၣ်အီၤနီၤ. ဒီးတဲဝဲဒၣ်ကအံၤနီၤ ပှၤဆၢတဲာ်ဝဲအတၢ်ကမၣ်ခါခါအံၤန့ၣ် တဲဝဲဒၣ် တစိၤသး အကဘၣ်လီၤလၢထီပူၤနီၤ ဘၣ်ဃးလၢဖုၣ်ကးကးကၠိၣ်တဂၤန့ၣ်အီၤနီၤ ပၢၤကီၢ်ခိၣ်တဂၤအံၤ တဲဝဲဒၣ်မၤသံဝဲဒၣ်ပှၤလၢအမၤတၢ်ကမၣ် တမၤတၢ်ကမၣ်သ့ၣ်ညါဘၣ်နီၤ အဝဲဒၣ်လၢတၢ်ဆူၣ်မဲာ်ကဲၤမဲာ်ဒီးလၢတၢ်ဒုးတူၢ်ဝဲဒၣ်အတၢ်တချုးလၢသံဘၣ်န့ၣ် နးနးကျံၤကျံၤ ပကတဲမး ทรมาน ทารุณ ကန့ၣ်မ့ၢ်နီၤ. ဒီးတံၤသကိးန့ၣ် အိၣ်ဝဲဒၣ်ခဲလၢာ်န့ၣ် ဃုဂၤနီၤ အဝဲန့ၣ်ဘၣ်ဝဲတၢ်ကမၣ်ဖဲထံကီၢ်တၢ်ဘျၢတၢယဲၢ်နွံ ထီပူၤယဲၢ်နံၣ် အဝဲတဒူၣ်န့ၣ်အီၤ ဃုဂၤန့ၣ်အီၤ မ့မ့ၢ်လၢအဝဲတဂၤန့ၣ် ဘၣ်တၢ်ဆၢတဲာ်အီၤလၢ တစိၤသး အခီပညီကဘၣ်အိၣ်လၢထီပူၤ လၢဃိာ်ပူၤတစိၤသး ကန့ၣ်မ့ၢ်နီၤ. OK, အတၢ်ဂ့ၢ်ဟဲခီၣ်ထံးခီၣ်ဘိကလဲၣ်နီၤ ဖဲလါထီၣ်ဃိးသီ ပကတဲမးလၢ တပူၤဒီးတနံၤညါဘၣ်နီၤ, တပူၤဒီးတနံၤညါဘၣ် လါထီၣ်ဃိးသီ အလါမးစးနီၤ လၢပၢၤကီၢ်အတၢ် အဘျီၣ်ဒိၣ်နီၤ လၢကိးဝဲဒၣ် ประชาชื่น န့ၣ် အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤနီၤ, ဒီးဒိးန့ၢ်ဝဲဒၣ် radio ဝံထယု ပကိးလၢပကိးလိာ်သးလၢစဲးဒူၣ်န့ၣ်မး ဟူဧါတဟူဧါတၢ်ဒူၣ်န့ၣ်နီၤ. အဃိသတးန့ၣ် ဒိးန့ၢ်ဝဲဒၣ်တၢ်ကစီၣ်န့ၣ်လၢ လါထီၣ် 7 သီလံနီၤ ဖဲတၢ်ဆၢကတီၢ်လၢမုၢ်နၤယီၤစၢလိာ်နီၤ ဖဲလၢ 11 နၣ်ရံၣ်အဆၢကတီၢ်နီၤ. ပှၤဒီးယကဖးထံၣ်နၤ ဒီပုၢ်ဝဲၢ်သ့ၣ်ဝံသးစူၤလီၤနီၤ. တၢ်ဂ့ၢ်တၢ်ကျိၤဝဲအံၤန့ၣ် အဝဲဒၣ် ပတဲဒ်လဲၣ်နီၤ ဒိးန့ၢ်ဝဲဒၣ် ဝံထယု ဝံထယုန့ၣ် ပကိးလၢစဲးမး ပတဲဘၣ်အီၤလၢ တၢ်ဂ့ၢ်တၢ်ကျိၤလၢ ဖူကးကၠိၣ် ပှၤတဂၤလၢအမံၤလၢပှၤဖီၣ်အီၤန့ၢ်တဂၤအံၤနီၤ ပကိးလၢ พลตำรวจเอก ညါနၤ ပတီၢ်ဖးထီ ခီပညီလၢပၢၤကီၢ်အရူတဖျၢၣ်လၢ ကီၢ်ဆၣ်တဖျၢၣ်န့ၣ် အဝဲန့ၣ် အဒိၣ်ကတၢၢ်လီၤ ပှၤဒိၣ်နီၢ်တအိၣ်ဘၣ် ကန့ၣ်မးနီၤ. တၢ်ကစီၣ်န့ၣ်တဲဝဲဒ်န့ၣ်နီၤ ဒိးန့ၢ်ဝဲတၢ်ကစီၣ် လၢ เรือน ကိးဝဲဒၣ် เรือนจำคลองเปรม နီၤ တၢ်လၢ คลองเปรม ဒီး แดน 5 နၤ แดน 1 แดน 2 แดน 3 ယတဲတဘၣ်ယဘၣ် တၢ်တအိၣ်ဘၣ်ထီပူၤနီတဘျီယဘၣ် တယၤတဘၣ်ယဘၣ်နီၤ. အဃိသတးန့ၣ် လၢတၢ်လီၢ်နီၣ်ဂံၢ် 5 နီၤ ကိးဝဲဒၣ်လၢ ตึกนอนแดน 5 နီၤ ကွဲးဝဲဒၣ်ကန့ၣ် နီၤ တၢ်လီၢ်တၢ်ကျဲန့ၣ် ဒီး တဲဝဲဒၣ်လၢ ဖူကးကၠိၣ်န့ၣ် နီၤ ပၢၤကီၢ်ခိၣ်တဂၤအံၤ ကၢၢ်သံလီၤဝဲဒၣ်အကိာ်န့ၣ်လီၤ. အခီပညီတၢ်ကမၣ်န့ၣ် မ့ၢ်ဝဲဒၣ်တၢ်ဖီၣ်န့ၢ်ပှၤမၤကမၣ်တၢ် ကသံၣ်မူၤကသံၣ်ဘှီးဒီး သံကွၢ်သမံသမိးဝဲတတဲဖျါထီၣ်ဘၣ်ဒီး ဟံးန့ၢ်ကိၣ်ထီၣ်တဲဖးသူန့ၣ် ဖျီၣ်လီၤဝဲဒၣ်လၢအခိၣ်န့ၣ် ဘံၣ်တံၢ်ဝဲဒၣ်ကအံၤ သမံသမိးဝဲ တၢ်အါထံၣ်အါထံၣ်ဘျီဒီး အခီပညီကသးတပၢၢ်ဘၣ်ဒီး အသးသမူန့ၣ် တအိၣ်လၢၤဘၣ်မးကန့ၣ်န့ၣ် အဝဲဒၣ်ဘၣ်တၢ်တၢၣ်အီၤကန့ၣ်ဒီး ဘၣ်တၢ်ဖီၣ်အီၤဒီး ဘၣ်တၢ်စံၣ်ညီၣ်ပီသ့အီၤလၢ အဝဲဒၣ်န့ၣ် အကဘၣ်အိၣ်ဝဲဒၣ်လၢဃိာ်ပူၤန့ၣ် တစိၤသး မ့မ့ၢ်လၢအပျဲၢ်ဃုဂၤန့ၣ် ပၢၤကီၢ်လၢအဖီလာ်တဒူၣ်န့ၣ် တဂၤ 5 နံၣ်နီၤ. ဒီးအဝဲဒၣ်န့ၣ် တၢ်ကစီၣ်ပာ်ဖျါထီၣ်လၢကၢၢ်သံလီၤအကိာ်လၢထီပူၤန့ၣ်လီၤ. ခဲကီၢ်ကလဲၤလၢတၢ်ပဲာ်ထံနီၤဖးစဲးဖိဒီပုၢ်ဝဲၢ်သ့ၣ်နီၤ. ဂိၤမီၣ်တကိးဒီပုၢ်ဝဲၢ်ကညီဖိခိၣ်နၢ်သ့ၣ်တဖၣ်နီၤ, တမ့ၢ်လၢယဟဲမၤဃံသး ယလီၤလဲၣ်သးလၢမဲာ်တၢ်မဲာ်ဒိးအတဘၣ်ဃးဘၣ်နီၤ. အဃိသတးန့ၣ် တၢ်လၢပမဲာ်ချံန့ၣ် အဝဲဒၣ်ပတဲဒ်လဲၣ်နီၤ, အဝဲ ပကွၢ်တၢ်ဒ်သိးကီၤလၤဝါန့ၣ် အဲၣ်မဲာ်ချံဒိၣ်မးနီၤ. အဃိသတးန့ၣ် တၢ်ဂ့ၢ်တခါအံၤန့ၣ် ဘၣ်ဃးလၢ ဖူကးကးကၠိၣ်တဂၤအံၤ ဘၣ်သံအတၢ်ဂ့ၢ်န့ၣ် ယအိၣ်ဒီးတၢ်ပဲာ်ထံနီၤဖး ဒီပုၢ်ဝဲၢ်သ့ၣ်နီၤ. ခဲကီၢ်တချံးန့ၣ် ကထံၣ်ဘၣ်လၢယကတဲပၠးဒီပုၢ်ဝဲၢ်လၢ ဘၣ်မတၤဒ်လဲၣ်လၢပှၤလၢ အဘၣ်ထွဲဘၣ်ဃးဒီး မုၢ်ဂဲၤဒိတဲမိနံၣ်ဒါအဂ့ၢ်ဒူၣ်န့ၣ် ပာ်ဖၠူးကွံာ်အီၤလၢကၠီ ခဲကီၢ်တချံးန့ၣ် ကဘၣ်ဃးဝဲတၢ်ဂ့ၢ်တခါအံၤလိၤလိၤ. အဝဲဒၣ်န့ၣ် အကဘၣ်ထွဲဘၣ်ဃးဃုဝဲဒီး တၢ်ဂ့ၢ်တၢ်ကျိၤတမံၤမံၤဧါ ပတဲတဘၣ်ဘၣ်နီၤ. ဘၣ်ဃးလၢတၢ်လံၣ်အီၣ်လီအီၣ် တၢ်ဟံးဝဲဒၣ် scammer အဝဲဒၣ် အစ့သ့ၣ်တဖၣ်နီၤ, ပကတဲမး တဘျုးမံၤ ဒ်သိးဖါတံၢ်အဆရံယၣ်တဲဝဲဒၣ်န့ၣ်လီၤ. ယတၢ်ပဲာ်ထံနီၤဖးခီန့ၣ် ဘၣ်မတၤဒ်လဲၣ်လၢ ပၢၤကီၢ်ခိၣ်လၢအမံၤလၢ ကၠိၣ်တဂၤန့ၣ် လၢအဖီၣ်န့ၢ်ပှၤဆါကသံၣ်ကပၤ ဒီးသမံသမိးဝဲတတဲဖျါဘၣ်ဒီး ဖျီၣ်ဘၢဝဲအခိၣ်ဒီးတဲ တုၤလၢအဝဲဒၣ် ကတိၤတၢ်တသ့လၢၤဘၣ် အခီပညီ ကၠီၣ်တဲၣ်ကိးဝဲ ขาดอากาศหายใจ အခီပညီကလံၤတအိၣ်လၢၤဘၣ်ဒီး အသးသမူဟးထီၣ်ဝဲ ဖဲန့ၣ်အဆၢကတီၢ်တၢ်ပှၤသမံသမိးတၢ် နသ့ၣ်ညါတၢၢ်လီၤလၢပၢၤကီၢ်န့ၣ်နီၤ, တမ့ၢ်ထဲဖျီၣ်ယိယိဘၣ်, ကအိၣ်ဒီးထိဒီးတဲာ် ဒီးနၢ်က့ၤထံၣ်ဧါ ကအိၣ်တဘျုးထံၣ်ဧါ တပတဲတဘၣ်ဘၣ်နီၤ. အဝဲဒၣ်န့ၣ်မ့ၢ်တၢ်မ့ၢ်တၢ်တီလၢ ပှၤသမံသမိး တၢ်မ့ၢ်တၢ်တီလၢ ပှၤတဂၤလၢဖီၣ်ဝဲန့ၣ်ကတဲဖျါထီၣ် ကကတိၤဖျါထီၣ်ဝဲ, ဘၣ်ဆၣ်သနာ်က့ ပှၤတဂၤန့ၣ် တချုးကတိၤဖျါထီၣ်ဘၣ်ဒီး သးသမူဟးထီၣ်ဝဲဒီး ပၢၤကီၢ်ခိၣ်တဂၤဘၣ်တၢ်ဖီၣ်အီၤ အဝဲတဂၤဒီးအပျဲၢ်ဃုဂၤန့ၣ်လီၤ. ယတၢ်ပဲာ်ထံနီၤဖးန့ၣ်မ့ၢ်ဝဲဒၣ် မ့မ့ၢ်လၢအကၢၢ်သံလီၤအကီၢ်နီၢ်ကီၢ် ဒီပုၢ်ဝဲၢ်နီၤ ကနၣ်မ့ၢ်ထံအီၤ မ့မ့ၢ်လၢဖူကးကၠိၣ်န့ၣ် ကၢၢ်သံလီၤအကီၢ်နီၢ်ကီၢ်န့ၣ် တၢ်န့ၣ်မ့ၢ်ဝဲဒၣ်အတၢ်ဆိကမိၣ်အါ တၢ်ပှၤ စၢၢ်လီၤနၤလၢတၢ်ဟိရ့ပူၤန့ၣ် ဖးယံာ်ညါ ဒီပုၢ်ဝဲၢ်သ့ၣ်နီၤ, တလိၣ်လိာ်ပှၤကထုးထီၣ်နၤလၢစံၣ်ညီၣ်ကွီၢ်ဒိၣ်မဲာ်ညါန့ၣ်, ပှၤဒုးအိၣ်နၤလၢထီပူၤခီပညီန့ၣ် တၢ်ကမၣ်အိၣ်လံန့ၣ်, ပၢၤကီၢ်ဃီတၢၢ်နၤလံ, အယကၣ်တၢၢ်နၤလံ, ဘၣ်ဆၣ်သနာ်က့ နတၢ်ကမၣ်န့ၣ် စံၣ်ညီၣ်ကွီၢ်တၢၢ်ဆၢတဲာ်နတၢ်ဒံး အိၣ်ဒီးမုၢ်နံၤမုၢ်သီဘၣ်မနုၤလဲၣ် တၢ်မူးတၢ်ရၢ်န့ၣ် တနံၤတနံၤန့ၣ် အိၣ်ကိးမုၢ်နံၤဒဲး, ပှၤစံၣ်ညီၣ်ကွီၢ်ဒိၣ်န့ၣ် အိၣ်ဘှံးတချုးက့ဘၣ်, အယကၣ်ဒီးအိၣ်ဘှံးတချုးက့ဘၣ် ဘၣ်ခိးတၢၢ်တၢ်န့ၣ်, အဃိသတးန့ၣ် တၢ်ဆၢကတီၢ်လီၤဘၣ်ဝဲလၢအဆၢကတီၢ်နၣ်ရံၣ်ခါအံၤန့ၣ် ပှၤစံၣ်ညီၣ်အီၤန့ၣ် လၢအဝဲဒၣ်ကဘၣ်အိၣ်ဝဲဒၣ်ထီပူၤတစိၤသးအဃိသတးန့ၣ် ဘၣ်မတၤဒ်လဲၣ်မၤသံလိာ်သးလဲၣ် တၢ်ဂ့ၢ်တၢတခါဒ်သိးယတဲမုၢ်ကီၢ်န့ၣ် အဝဲဒၣ်တၢ်ဆိကမိၣ်အါဒီး မၤကတၢၢ်ဝဲဒၣ်အတၢ်အိၣ်မူ, တၢ်တၢတမံၤ, တၢ်ခံမံၤတမံၤ ဒီပုၢ်ဝဲၢ်သ့ၣ် ဘၣ်တၢ်မၤသံအီၤ, တၢ်လၢနအိၣ်လၢဃိာ်ဒိၣ်ပူၤန့ၣ် တမ့ၢ်လၢတဲဒ်အံၤဒ်နုၤဘၣ် ပှၤလၢအလဲၤအိၣ်ဘၣ်ဒီးအသ့ၣ်ညါဝဲဒၣ် ယတကိးတဘျုးဂၤ လၢဃုာ်ဒီးပှၤလၢ ပကိးလၢမုၢ်ဂၢ်ဖါတံၢ်သ့ၣ်တဖၣ် တဲပျးပှၤတၢ်အိၣ်သးခဲလၢာ်ခဲဆ့ ပှၤမ့ၢ် ပှၤအိၣ်လၢတၢ်ချၢ ပှၤဆှၢလီၤတၢ်ကလုၢ် နကစၢၢ်လီၤကီၢ်ဒီး ကမၤလၢစၢၢ်လီၤကီၢ် အဲၣ်ဒိးလၢ မ့မ့ၢ်လၢဆဲးသံလိာ်သးဒိၣ်န့ၣ် ပှၤကျ့ဝဲတၢ်ထူးမဲဘိလၢသူအီၣ်တသ့လၢၤဘၣ်ဒိၣ်န့ၣ် ကျ့ကၠိဒ်သိးဒီခိၣ်န့ၣ် ပှၤဆဲးလိာ်သး အဝဲဒၣ်န့ၣ် ကီၢ်ကၠီၣ်တဲၣ်ပူၤအတၢ်အိၣ်သး ဒီးဘၣ်ဆၣ်သနာ်က့နီၤ ယတၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ်အကစၢ်န့ၣ် တူၢ်ဝဲတကဲလၢၤဘၣ်ဒီး မၤသံလိာ်သးအဃိဧါ, မ့တမ့ၢ်ဘၣ် တၢ်ကလုၢ်လၢတၢ်ချၢဃံ ဒ်သိးလၢ တအိးဖျါထီၣ်ဝဲဒၣ် ပတဲယၤလဲၣ် တကူၣ်ဖျါထီၣ်ဝဲဒၣ်ပှၤအခံကိၢ်လၢပှၤလၢအဒိၣ်နီၣ်အီၤတဂ့ၤန့ၣ် ဘၣ်တၢ်ဆှၢလီၤတၢ်ကလုၢ် လၢအဝဲဒၣ်တၢ်အိၣ်မူန့ၣ် ကပတုာ်ကွံာ်ဒၣ်ဝဲ တဲဒၣ်သုတသ့လၢၤတဂ့ၤ, အဝဲဒၣ်န့ၣ် မ့ၢ်ဝဲဒၣ် တၢ်အိၣ်သးလၢကီၢ်ကၠီၣ်တဲၣ်ခါအံၤန့ၣ်လီၤ. တၢ်ကတၢၢ်တမံၤလၢယပဲာ်ထံနီၤဖးဒီပုၢ်ဝဲၢ်နီၤ, တၢ်ကတၢၢ်တမံၤန့ၣ်မ့ၢ်ဝဲဒၣ် အကစၢ်မၤသံလိာ်သးလီၤ. သနာ်က့ခီ ပှၤမၢအဃုထၢ, ကနၣ်မ့ၢ်ထံနီၤ, ပှၤမၢအဃုထၢ နကစၢ်တၢ်အိၣ်မူ ဒီး နဟံၣ်ဖိဃီဖိ နဖိနမါလၢလီၢ်ခံန့ၣ် နဘူးတံၢ်သ့ၣ်ညိနမိၢ်နပၢ်, စးထီၣ်လၢနမါ နဖိ နမိၢ်နပၢ်, အခဲခဲအံၤန့ၣ် နဘၣ်တၢ်စံၣ်ညီၣ်နၤ အဝဲတစိၤသးသနာ်က့န့ၣ် ဖဲတၢ်ဘၢၣ်စၢၤန့ၣ် ပှၤကဟ့ၣ်ပျၢ်နတၢ်ကမၣ်ဒံး ဘၣ်မတၤဒ်လဲၣ် နကဲပၢၤကီၢ်ခိၣ် နမၤတ့ၢ်လံတၢ်ဘျုးတၢ်ဖှိၣ်ဒီဒူၣ်လံ, နကန့ၢ်ဘၣ်တၢ်သးကညီၤလၢလိၣ်လၢပာ်တနံၣ်တနံၣ်န့ၣ် ကလီၤစှၤ, တဘၣ်တဘၣ်န့ၣ် အနံၣ် 20 မးတတုၤလၢၤဘၣ်. အဃိသတးန့ၣ် ခီဖျိလၢ အဝဲ ပၢၤကီၢ်ခိၣ် စးလဝါကၠိ ကၠိဝဲနီၤ ဝံသးစူၤ စးလဝါကၠိတဂၤသံအတၢ်ဂ့ၢ်န့ၣ် ယပဲာ်ထံနီၤဖးလၢအကတၢၢ်ထံၣ်န့ၣ် ပှၤမၢအဃုထၢတၢ် နကဃုထၢဖဲလဲၣ်တမံၤလဲၣ်, နဟံၣ်ဖိဃီဖိ နဖိ နမါဒီးနဖိ ဒီးပှၤလၢအဘူးတံၢ်သ့ၣ်ညိဒီးနၤလၢအိၣ်လၢတၢ်လီၢ်ခံန့ၣ် ဒီးနနီၢ်ကစၢ်ဒၣ်ဝဲ ဆၢတဲာ်အီၤ နကမၤဖဲလဲၣ်တမံၤလဲၣ်. အဃိသတးန့ၣ် ကမ့ၢ်ဘၣ်ဖုး ပၢၤကီၢ်ခိၣ်ကၠိတဂၤအံၤ ဃုထၢဝဲဒၣ်လၢကမၤကတၢၢ်တၢ်အိၣ်မူ, အဝဲဒၣ်န့ၣ် မ့ၢ်တၢ်ပဲာ်ထံနီၤဖးနီၤ, အတကမၣ်ဘၣ်အဘၣ်အိၣ် အကမၣ်အိၣ် ဒီးအတဘၣ်ဘၣ်ဒီးအိၣ်စ့ၢ်ကီး, ဘၣ်မတၤဒ်လဲၣ် တၢ်ဂ့ၢ်တၢ်ကျိၤ ထံရူၢ်ကီၢ်သဲးမ့ၢ်ဂ့ၤ, တၢ်အိၣ်သးခဲလၢာ်ခဲဆ့မ့ၢ်ဂ့ၤန့ၣ် ယမ့ၢ်တနၢ်ပၢၢ်ဘၣ် ယတဲတဘူၣ်ဘၣ် ဒီပုၢ်ဝဲၢ်ကညီဖိနီၤ, ဘၣ်ဃးလၢကီၢ်ကၠီၣ်တဲၣ်ပူၤ, ယမ့ၢ်တနၢ်ပၢၢ် ယမ့ၢ်တသ့ၣ်ညါနီတစဲးဘၣ်န့ၣ် ယတတဲဘၣ် ယတအဲၣ်ထီၣ်ယသးခိၣ်ဘၣ်. အဃိသတးန့ၣ် ကကဲဒၣ်ဝဲ တၢ်နၢ်ပၢၢ်အသီလၢဒီပုၢ်ဝဲၢ်လၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, မ့မ့ၢ်လၢ ပတဲယၤလဲၣ် လၢကီၢ်ပယီၤ နအိၣ်နီၣ်လၢမ့ၢ်အီၤလဲၣ် အကပၤဒ်နကတိၤတၢ်ယၤဒ်တမ့ၢ်တၢ်အညီဘၣ်. ဘၣ်ဆၣ်ကီၢ်ကၠီၣ်တဲၣ်န့ၣ် တၢ်သဘျ့အိၣ်ဒံးဝဲဒၣ်လၢပကပာ်ဖျါထီၣ်ပတၢ်ထံၣ် ပတၢ်ပညိၣ် ပတၢ်တရၢး အတကမၣ်ဒံးဘၣ်. န့ၣ် ကိၢ်ညါဖးဒိၣ်နီၤ. တၢ်ဂ့ၢ်တခါအံၤမ့ၢ်ပၢၤကီၢ်တၢ်ဂ့ၢ်လီၤ. ကတဲမးခဲကီၢ်တ clip န့ၣ် အကဘၣ်ဃးဝဲဒၣ်လၢပၢၤကီၢ်စ့ၢ်ကီး, ဒီပုၢ်ဝဲၢ်ပိာ်ထွဲပၠးကွၢ် အကကၠီလိာ်သးခဲလၢာ်လီၤ. အဝဲဒၣ်ပတဲယၤလဲၣ် ဘျးစဲလိာ်သးခဲလၢာ်ခဲဆ့လီၤ. အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ မၤန့ၢ်အီၣ်ကဲ ယကညီဖိကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.